လၢဂ့ၤ တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, မ်သုဘၣ်မုာ် မ်သုသးဖှံ, မ်သုအိၣ်ဆူၣ်အိၣ်ချ့, မ်သုထူးထီၣ်တီၤထီၣ် ကိးဒံကိးဂၤတက့ၢ်. ဒီပုၢ်ဒီဝဲၢ်သ့ၣ်, တဟါညါယဟံးန့ၢ်တၢ်ကစီၣ်လၢ Salween Press တခါ, ကွဲးလီၤဝဲဒၣ်တၢ်ကစီၣ်ခိၣ်တီတဲဝဲဒၣ် ပယီၤသုး လၢအဟံးဆူၣ်တၢ်စိတၢ်ကမီၤတဖၣ် ဆှၢအါထီၣ်အသုးဂံၢ်ဘါ ဒီးတၢ်စုကဝဲၤတဖၣ်ဆူကညီကီၢ်စဲၣ်ပူၤတပယူာ်ဃီ, အဝဲန့ၣ်မ့ၢ်တၢ်ကစီၣ်အခိၣ်တီ, နီၢ်ပထံၣ်ဘၣ်ပယီၤသုးအတၢ်ဟူးတၢ်ဂဲၤတခီညါအံၤ လီၤဆီဒၣ်တၢ်လၢသုးက့ဃုဟီၣ်ကဝီၤအံၤ အသုးဟဲထီၣ်အါမးဒၣ် ယဆိကမိၣ်သးမ့ၢ် ဘၣ်ဒီးအတၢ်ကူၣ်ကအိၣ်တခါခါအံၤ ဆိကမိၣ်သး လၢပတသ့ၣ်ညါဘၣ်ဃီ ဟဲထီၣ်ဘၣ်ဟဲထီၣ်လီၤ. လၢညါပဆိကမိၣ်သးဟဲထီၣ်န့ၣ်ဒီး လၢတၢ်ဃုထၢအဂီၢ်မး ခဲခါအံၤတၢ်ဃုထၢဝံၤလံ, အဃိသတးဒီးန့ၣ်မ့ၢ်ကဟဲထီၣ်ဟူးက့ၤ မတၤဒ်လဲၣ်ဒ်ပတဲတဘၣ်ဘၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တၢ်ကစီၣ်ကွဲးလီၤဝဲဒၣ်ဖဲ လါ February 2 သီ 2026 ဖဲတၢ်တနံၤညါအံၤန့ၣ်လီၤ. ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢပယီၤသုးကရူၢ် လၢအဟံးဆူၣ်တၢ်စိတၢ်ကမီၤအံၤ ဖဲကတီၢ်အံၤအတီၢ်ပူၤန့ၣ် အဝဲသ့ၣ်ဆှၢအါထီၣ်ဝဲသုးဂံၢ်ဘါ တဘျီဃီဃုာ်ဒီး tank သိလ့ၣ်တဖၣ် ပၣ်ဃုာ်ဒီးတၢ်စုကဝဲၤဖးဒိၣ်တဖၣ် ပကိးလၢ howitzer တဖၣ်, ဒီးမၤပှဲၤဝဲအဂံၢ်အဘါဆူကညီကီၢ်စဲၣ်အပူၤ တပယူာ်ဃီအဂ့ၢ်န့ၣ် လီၢ်ကဝီၤသုးဂ့ၢ်ဝီတၢ်ကစီၣ်ဂံၢ်ခီၣ်ထံးစံးဝဲန့ၣ်လီၤ. အတၢ်အံၤန့ၣ် ဟဲကဝံထီၣ်ဝဲဒၣ်ဒီး တၢ်လၢ howitzer န့ၣ် တဲဝဲ အကဲဝဲဒၣ်မျိာ်လၢအအိၣ်ဒီးအခီၣ်ပၣ်ခံပၣ်မး လၢပှၤဟဲကဝံထီၣ်ဝဲဒၣ်, မ့မ့ၢ်လၢယိၤအတၢ်န့ၣ်ဒ်ပထံၣ်ယဲၢ် ဘၣ်ဘျီကဝံဝဲဒၣ်လၢမီတကါဖးဒိၣ်လီၢ်ခံန့ၣ်, အဃိသတးဒီးန့ၣ် ယဆိကမိၣ်သး အတၢ်ကူၣ်ထီၣ်ဖးလီၤကအိၣ်တခါကဒၣ်ယဲၢ်, ဟဲကဝံထီၣ်ဒီးတၢ်စုကဝဲၤအဒိၣ်ထီလၢကညီကီၢ်တကပၤလၢအံၤန့ၣ်, ဝံၤဘျီန့ၣ်ကွဲးဝဲဒၣ် ဖဲလါ February 1 သီနံၤ ဂီၤခီ 9 နၣ်ရံၣ်ဘျဲၣ်အဆၢကတီၢ်န့ၣ် ပှၤမၤအၢမၤသီတၢ်သုးကီၣ်ကးသုးတဖၣ် ဟဲထီၣ်ဒီး ဟဲထီၣ်ဒိးဝဲသိလ့ၣ်လၢအတီၢ်ပှၤသုးဖိအခိၣ် 10 ရဲၣ်လီၤအသး, ဒီးဟဲထီၣ်ဝဲဆူ ဝ့ၢ်သထူၣ် ဒီးဆူဝ့ၢ်ဖးအါတကပၤအဂ့ၢ်န့ၣ် ပှၤလၢအထံၣ်ဘၣ်သိလ့ၣ်တဖၣ်န့ၣ် လၢအနီၢ်ကစၢ်တဂၤစံးဘၣ် Salween Press န့ၣ်လီၤ. အဝဲန့ၣ် တဲဝဲဒၣ်ဖဲမဟါတနံၤတလဲၤလဲၤလီၤ လါထီၣ် 1 သီန့ၣ် ကဘၣ်ဝဲဒၣ်ဖဲဂီၤခီ 9 နၣ်ရံၣ်ဘျဲၣ်ဘျဲၣ် ထံၣ်ဘၣ်ဝဲဒၣ်လၢပယီၤအသုးသိလ့ၣ်လၢအတီဝဲဒၣ်ဒီးပှၤသုးဖိသ့ၣ်တဖၣ်န့ၣ် အခိၣ် 10 ဘျဲၣ်ညါ ဟဲဝဲဒၣ်ဆူကိးဝဲဒၣ်သထူၣ် ဒီးလၢဝ့ၢ်ဖးအါတကပၤ, အဝဲန့ၣ်ပှၤလၢအထံၣ်တၢ်တဂၤ အဝဲပာ်ဖျါထီၣ်ဝဲဒၣ်ဒီး Salween Press န့ၣ်လီၤ. အဝဲတဲဝဲဒၣ်ကကးအံၤ သုးသိလ့ၣ်တဖၣ် ဟးထီၣ်ဖဲတဂီၤအံၤ လၢသထူၣ်ဝ့ၢ် ဒီးလဲၤဆူဖးအါဝ့ၢ် ကအိၣ်အခိၣ် 10 ဘျဲၣ်န့ၣ်လီၤ. ယတဂံၢ်ကွၢ်လီၤတံၢ်စ့ၢ်ကီးဘၣ်. သိလ့ၣ်တနီၤနီၤအပူၤဒုး ပှၤသုးဖိအိၣ်ပှဲၤထးကလာ်လီၤ. သိလ့ၣ်အဂၤတနီၤတခီ တီၢ်ဝဲကျိဖးဒိၣ်, ကျိလၢအကလုာ်ဒ်သိးမျိာ်ဖးဒိၣ် howitzer တဖၣ်, ဒီးကးဘၢဝဲလၢ တၢ်လၤပာ်န့ၣ်လီၤ. Howitzer ကျိဖးဒိၣ်တနီၤ အကျိပျီဖုၣ်ဝဲန့ၣ်လီၤ. တနီၤတခီဒုးအပျီထီ, အပျီပူၤခိၣ်ထီၣ်ဖျါလဲၢ်မးန့ၣ်လီၤ. န့ၣ် ပှၤလၢအထံၣ်တၢ်တဂၤဆဲးတဲကဒီးဝဲန့ၣ်လီၤ. အ howitzer လၢအဟဲကဝံဟဲတီၢ်ကၠီၣ်ဝဲဒၣ်အံၤန့ၣ်ဒီး အတၢ်အိၣ်ခံမံၤအိၣ်တဲဝဲဒၣ် အပျီဖုၣ်အိၣ် အပျီထီအိၣ် ဒီးအပျီဖးလဲၢ်အိၣ်တဲဝဲဒၣ်. တၢ်တခါန့ၣ်ဒုး မ့ၢ်ဘၣ်ဃးလၢတၢ်စုကဝဲၤခါ ယဲဒၣ်ယနၢ်တပၢၢ်ဘၣ်နၤ, အပျီလဲၢ်န့ၣ်ဒုး ယဆိကမိၣ်သးဒီး အဝဲကျိချံအဖျၢၣ်ကဒိၣ်တစဲးဖိ, ယဆိကမိၣ်ဒ်န့ၣ်မး. အဃိသတးန့ၣ်ဒုး အတၢ်တီၢ်န့ၣ် တမ့ၢ်တၢ်တီၢ်လၢအဂ့ၤဘၣ်, အိၣ်ဒၣ်တၢ်ကဟဲခးပှၤလီၤ, တမ့ၢ်လၢကဟဲ သးဝံၣ်မံနၤဘၣ်ယဲၢ်. ဝံၤဘျီန့ၣ်ဒီး ကွဲးဝဲဒၣ်ဆူမဲာ်ညါ လၢန့ၣ်အမဲာ်ညါ ဖဲလါယနူၤအါရံၤ 31 သီအနံၤ ဂီၤခီ 9 နၣ်ရံၣ်ဃၣ်ဃၣ်အကတီၢ်န့ၣ် ပှၤအၢပှၤသီအသုးကီၣ်ကးတဖၣ်ဃုာ်ဒီး အဝဲသ့ၣ်အစုတီၤဖီလာ် လၢအမ့ၢ် democracy မၤဘျုးသုးမုၢ်ဒိၣ် DKBA အသုးတဖၣ်ပာ်ဖှိၣ်အသး သုးသိလ့ၣ်ရဲၣ်လီၤအသးအခိၣ် 40 ဘျဲၣ်, ဒီးဟးထီၣ်ဝဲလၢ ဖးအါ ဆူကီၢ်ကရ့ၣ်တကပၤအခိၣ် 20, ဒီးအဂၤအခိၣ် 20 တခီ အိၣ်တ့ၢ်ဃာ်ဝဲဖဲ ကၠိဒိ အဂ့ၢ်န့ၣ် လီၢ်ကဝီၤတဖၣ်စံးဝဲန့ၣ်လီၤ. အခိၣ် 40, အခိၣ် 40 ဘျဲၣ်တဲဝဲဒၣ်, အခိၣ် 20 န့ၣ် အတၢ်ဟဲလၢကီၢ်ကရ့ၣ်တကပၤ အခီပညီဟဲလၢ ပအိၣ်လၢအံၤတကပၤအံၤလီၤ, လၢသုးက့ဃုတကပၤန့ၣ်လီၤ. မ့မ့ၢ်လၢအခိၣ် 20 ဃီန့ၣ်ဒီး အိၣ်တ့ၢ်ဃာ်ဝဲဒၣ်ဖဲကၠိဒိ တဲဝဲဒၣ် အဝဲန့ၣ်ပှၤလၢအပာ်ဖျါထီၣ်တၢ်တဂၤန့ၣ် တဲဝဲဒၣ်ကန့ၣ်, ဝံၤဘျီန့ၣ်ဒီး အသုဝဲသ့ၣ်တဖၣ်န့ၣ် အိၣ်ဃုာ်ဝဲဒၣ်ပယီၤသုးမး, အိၣ်ဝဲဒၣ်ဒီးပယီၤသုး အိၣ်ဝဲဒၣ်ဒီး DKBA, ဖဲအံၤန့ၣ်ကွဲးဒၣ်လၢသုးခိၣ်ဘီဘံၣ်တကပၤ အပှၤစ့ၢ်ကီးတဲဝဲဒၣ် အိၣ်ကျဲကျိာ်ဝဲဒၣ်လၢ ပယီၤသုးအကျါန့ၣ်လီၤ. ဝံၤဘျီန့ၣ်ကွဲးဝဲဒၣ်ဆူမဲာ်ညါဒ်န့ၣ်အသိးစ့ၢ်ကီး ပှၤမၤအၢမၤသီတၢ် အသုးကီၣ်ကးအံၤ ဖဲလါ February ထီၣ် 1 သီအနံၤ ဂီၤခီ 10 နၣ်ရံၣ် ဒီးတုၤလီၤလၢဟါခီ 1 နၣ်ရံၣ်အဘၢၣ်စၢၤန့ၣ် အဝဲသ့ၣ်အကဘီယူၤ လၢအဆှၢတၢ်ဖိတၢ်လံၤယဲၢ်ဘ့ၣ် လဲၤယူၤစိာ်တ့ၢ်လီၤန့ၢ်အသုးလၢအအိၣ်လၢ KNU တၢ်ပၢဟီၣ်ကဝီၤ သုးက့နီၣ်ဂံၢ် 5 တၢ်လီၢ်အပူၤ ပှၤအၢပှၤသီအသုးဒုးယၤတၢ်လီၢ် ခမရ 341 ဒီး 341 ဝးတဖၣ် အဂီၢ်တၢ်ဘိၣ်တၢ်စၢၤတဖၣ်အိၣ်ဝဲအသိး တ့ၢ်လီၤစ့ၢ်ကီးမ့ၣ်ပိၢ်ဖဲတၢ်လီၢ်လၢအဘူးဒီးတၢ်လီၢ်ဝဲန့ၣ်အကပိာ်ကပၤတဖၣ်အဂ့ၢ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးဂ့ၢ်ဝီတၢ်ကစီၣ်ဂံၢ်ခီၣ်ထံး စံးဘၣ် Salween Press န့ၣ်လီၤ. လၢမဟါတနံၤ တဲဝဲဒၣ်ကဘၣ်ဝဲဒၣ်ဖဲအနၣ်ရံၣ် 10 ဘျဲၣ်န့ၣ်ဒီး လၢသုးက့ 5 တကပၤ အသုဝဲသ့ၣ်တဖၣ်န့ၣ် တဲဝဲဒၣ်ပယီၤသုးမး ယူၤထီၣ်ဝဲဒၣ်လၢကဘီယူၤန့ၣ်ဒီး လဲၤတ့ၢ်လီၤန့ၢ်ဝဲဒၣ်အပှၤသ့ၣ်တဖၣ်န့ၣ် အတၢ်ဘိၣ်တၢ်စၢၤ အသုးကလၢၤန့ၣ် တဲဝဲဒၣ် ခမရ 341 ဝး 341 ခံတီၤ တၢၢ်လီၤန့ၢ်ဝဲဒၣ်မတၤဒ်လဲၣ်ဒုးတဲတဘၣ်ဘၣ်, လဲၤတၢၢ်လီၤန့ၢ်ဝဲဒၣ်တၢ်ဘိၣ်တၢ်စၢၤ လၢန့ၣ်တကပၤန့ၣ်လီၤ. ဝံၤဘျီကွဲးဝဲဒၣ်လၢဂီၤခီန့ၣ် အဝဲသ့ၣ်ဟဲထီၣ်ကဘီယူၤယဲၢ်ဘ့ၣ် ဒီးလဲၤဝဲဆူဖၣ်ပူၣ်ဒုးယၤလီၢ်ခိၣ်သ့ၣ် ခမရ 341 ဝး ဒီး 341 တၢ်လီၢ်တဖၣ်, ဒီးလဲၤတ့ၢ်လီၤန့ၢ်အပှၤတဖၣ် လၢတၢ်ဆီၣ်ထွဲမၤစၢၤတၢ်ဘိၣ်တၢ်စၢၤတဖၣ်န့ၣ်လီၤ. အဝဲသ့ၣ်တၢၢ်လီၤဝဲမ့ၣ်ပိၢ်လၢဝ့ၢ်ဖၣ်ပူၣ်အကပိာ်ကပၤတၢ်လီၢ်တဖၣ်အမဲာ်ညါ လၢကညီဒီကလုာ်စၢဖှိၣ်ကရၢတၢ်ပၢဟီၣ်ကဝီၤ သုးက့နီၣ်ဂံၢ် 5 အပူၤန့ၣ် အဝဲသ့ၣ်ဟဲတ့ၢ်လီၤဝဲမ့ၣ်ပိၢ်ကိးနံၤဒဲးဃၣ်ဃၣ်လီၤန့ၣ် အဝဲဆဲးအါထီၣ်ဝဲန့ၣ်လီၤ. ဆဲးတဲအါထီၣ်ဝဲန့ၣ်လီၤ. လၢန့ၣ်တကပၤ အသုဝဲသ့ၣ်တဖၣ်န့ၣ်ဒီး လဲၤတၢၢ်လီၤဝဲဒၣ်တၢ်ဘိၣ်တၢ်စၢၤဒ်သိးဒီးယတဲဖဲမုၢ်ကၢၢ်န့ၣ်, ဝံၤဘျီန့ၣ်ဒီးတၢၢ်လီၤတၢ်ဘိၣ်တၢ်စၢၤတကးဒံးဘၣ် တၢၢ်လီၤဃုာ်ဒီးမ့ၣ်ပိၢ်သုဘၣ်, အဃိန့ၣ်ဒီး အဝဲ ဟဲဟူးဂဲၤဆူၣ်မးလၢကညီအဟီၣ်ကဝီၤတၢ်လီၢ်, အတၢ်တိာ်ပာ်န့ၣ်ဒုး ယဆိကမိၣ်သးလၢကီၣ်ကးမၤန့ၢ်က့ၤအတၢ်လီၢ်တၢ်ကျဲလီၤ. ဒီးဘၣ်ဝဲဒၣ်ဖဲ ပဒိၣ်အသီကထီၣ်လၢပယီၤတကပၤမး တၢ်သုဝဲသ့ၣ်တဖၣ်တၢ်ဃုထၢဝံၤလံဒီး ယတဘၣ်က့ဘၣ် ယဆိကမိၣ်သးကဲထီၣ် ပဒိၣ်ကဲထီၣ်က့ၤကမျၢၢ်လံမး တၢ်ကိးလီၤသးလၢကမျၢၢ်ပဒိၣ်လံဒီး တၢ်အဝဲပာ်ဝဲဒၣ်လၢကမျၢၢ်ဃုထၢဒီးကမျၢၢ်ပာ်ထီၣ်အဃိသတးဒီးန့ၣ်ဒီး ယဆိကမိၣ်သးမ့ၢ်လၢတၢ်ဆီတလဲ အမဲာ် အတၢ်ပၢတၢ်ပြး အမဲာ်သၣ်ကဆီတလဲသးက့ဧါ, လီၢ်ခၢဝဲမ့ၢ်ဝဲလဲၣ်ပှၤတဂၤ တၢ်ပှၤတဒုလီၢ်လီၤကလာ်လီၤ နဘှီတန့ၢ်ဘၣ်. ကွဲးဝဲဒၣ်ဆူမဲာ်ညါ သုးခိၣ်ဆံၣ်သူးစုတီၤဖီလာ် ကညီဒီကလုာ်ကီၢ် အဝံသးစူၤ သုးခိၣ်ဆံၣ်သူးစုတီၤဖီလာ် ကညီသုးခိးကီၢ်ဆၢ BGF လၢအအိၣ်သူၣ်လီၤအသးလၢဝ့ၢ်ရၤမတံအပူၤတဖၣ် တဖၣ်လၢအဆီတလဲက့ၤအသးဆူ KNA ကညီဒီကလုာ်သုးမုၢ်ဒိၣ်အံၤန့ၣ် သုးဟံးန့ၢ်ဆူၣ်တၢ်စိတၢ်ကမီၤတၢ်မၤန့ၢ်န့ၢ် သုးတြိၤခိၣ်နဲၣ်လီၤအီၤ လၢ သုးသ့ၣ်တဖၣ်န့ၣ် ကဘၣ်ဟးထီၣ်ကွံာ် လၢရၤမတံအစဲးခံကတၢၢ် January 25 သီဝံၤ ဒီးပယီၤသုးတဖၣ်ဟဲတ့ၢ်လီၤဝဲမ့ၣ်ပိၢ်လၢ KNA သုးတၢ်လီၢ်ခံတီၤအဃိ လၢပယီၤသုးဒီး BGF KNA သ့ၣ်တဖၣ်အဘၢၣ်စၢၤ တၢ်ဖ့ၣ်ဆၢအိၣ်ထီၣ်ဝဲ သနာ်က့ ပမ့ၢ်ကွၢ်က့ၤလၢကညီကီၢ်စဲၣ်အပူၤ ဘၣ်ဃးတၢ်တၤကျိၣ်တၤစ့ ဒီးတၢ်လံၣ်အီၣ်လီအီၣ်အတၢ်ဖံးတၢ်မၤသ့ၣ်တဖၣ်တခီ တၢ်မၤဒံးဒၣ်အီၤအါအါဂီၢ်ဂီၢ်အဃိ KNA လၢအဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်ဆံၣ်သူးအံၤ လၢကဒုးထီဒါက့ၤဝဲပယီၤသုး လၢအဟံးဆူၣ်တၢ်စိတၢ်ကမီၤအဂီၢ် ကဲထီၣ်အသးတသ့ဘၣ်န့ၣ် လီၢ်ကဝီၤဖိတဖၣ် ပဲာ်ထံနီၤဖးဝဲန့ၣ်လီၤ. တၢ်တခါယကနၣ်တသ့န့ၣ် ကတၢၢ်ကတၢၢ်အဝဲက့ၤဘျးက့ၤဝဲဒၣ်လၢ သုးခိၣ်ဆံၣ်သူးအတီၤတစဲးဖိ က့ၤဘျးက့ၤဝဲဒၣ်တဲဝဲ ခီဖျိလၢ တၢ်မၤသးဒ်အံၤအဃိန့ၣ်ဒီး တမ့ၢ်လၢတဲဝဲဒၣ်သုးခိၣ်ဆံၣ်သူးန့ၣ် အတၢ်ကခးပယီၤဘၣ်ယၢၢ်နီၤ အဲၣ်ဒိးစံးဝဲဒၣ်လၢ တၢ်ဖံးတၢ်မၤသ့ၣ်တဖၣ်န့ၣ် အသုဝဲမၤဒံးဝဲဒၣ်လီၤ. မုၢ်ကျိၤဝဲၤကွာ်လၢအသုဝဲမၤလံၤမၤလီၤဝဲဒၣ်သ့ၣ်တဖၣ်န့ၣ်မး. Okay ယၤဒီး အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်လၢ Salween Press အဝဲကွဲးပာ်ဖျါထီၣ်ဝဲဒၣ်န့ၣ်လီၤ. တၢ်လၢပဘၣ်ပာ်သူၣ်ပာ်သးန့ၣ်ဒုး ပယီၤသုးဟဲဟူးဂဲၤရၤမး လၢပဟီၣ်ကဝီၤတကပၤ ဒီးဒ်သိးယတဲန့ၣ်လီၤ မ့ၢ်အတၢ်တိာ်ပာ်အတၢ်ပညိၣ်အိၣ်ဒ်လဲၣ်ခီန့ၣ်ဒုး ပတဲတသ့ဘၣ်. ယဆိကမိၣ်သးလၢဘၣ်ဒီး အကူၣ်ထီၣ်ဖးလီၤလၢကမၤတၢ်တမံၤမံၤဒၣ်ခီ. Okay ယၤဒီး အဝဲန့ၣ်ဒီးမ့ၢ်ဝဲဒၣ် Salween Press အတၢ်ကစီၣ် ဟံးန့ၢ်ဒီးတဲဂုာ်တံၤဖိသကိးဖိသ့ၣ်တဖၣ်ထဲအံၤလီၤ. တၢ်ဘျုး.